နံၤလၢအဂ့ၤ တမူတကိးဒီပုၢ်ဒီဝဲၢ်သ့ၣ်တဖၣ်နီၤ, တၢ်တသီခံသီအတီၢ်ပူၤန့ၣ် ယချၢဆါ ယဟးထီၣ်ဟးလီၤတကဲအါဘၣ်, အဃိသတးဒီး ယတလဲၤမၤဝံၤဘၣ်ယတၢ်ဖံးတၢ်မၤဒံးဘၣ်နီၤ. ဒီးအဝဲယဘၣ်အီၣ်ကသံၣ် ယဘၣ်မံနီၤအိၣ်ဘှံး ယဆိကမိၣ်သးလၢခံသီသၢသီကကိညါထီၣ် လၢဂီၤတနံၤခိးကွၢ်ဒံးနီၤ, မ့ၢ်ကိညါထီၣ်ဒီးယကလဲၤမၤဝံၤတၢ်ဖံးတၢ်မၤနီၤ, လဲၤနီၤလၢာ်က့ၤဘုၣ်ဘ့ၣ်ဘုၣ်သးသ့ၣ်တဖၣ်, ဒီးခီဖျိလၢတခီညါယီၢ်ဒ့ဆါအဃိသတးဒီး ဟးထီၣ်လီၤတသ့ဒံးဘၣ်နီၤ, ဝံသးစူၤလီၤ. ဒီးတနံၤညါဃီန့ၣ် ယအဲၣ်ဒိးတဲတၢ်ဂ့ၢ်တစဲးဖိ ပထံၣ်ဘၣ်လၢ social media ပူၤ ပှၤ share လီၤဝဲဒၣ် ပှၤသုးဖိတဒူၣ်မ့ၢ် video အလီၢ်လံၤဧါ မ့ၢ်အသီဃီပတဲတဘၣ်ဘၣ်နီၤ, အဝဲတီဝဲဒၣ်တၢ်မုၣ်ပှၢ်တဂၤန့ၣ် အပျိၤဒီးသ့ၣ်ကုာ်, တီဝဲ အခီၣ်တီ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 ဝဲတုၤလၢတၢ်မုၣ်ပှၢ်န့ၣ် ကိးတကဲလၢၤဘၣ်လီၤဒီး ဆ့ၣ်နီၤ, ဆ့ၣ်နီၤဘျီဒီးပှၤတီဒံး တကတၢၢ်ဒံးဘၣ်. အဃိသတးဒီးတၢ်န့ၣ်မ့ၢ်အဂ့ၢ်အကျိၤဟဲသးဒ်လဲၣ်ယတဲတဘၣ်ဘၣ်, ဟဲသးဒ်လဲၣ်ပတဲတဘၣ်ဘၣ်. အဃိသတးဒီးန့ၣ် ဒ်လဲၣ်ဒ်လဲၣ်ဂ့ၤဃီန့ၣ်ဒီး လၢယသ့ၣ်ညါဃီန့ၣ်ဒီး မ့ၢ်ကမ့ၢ်ကလုာ်ဒူၣ်တဒူၣ်သ့ၣ်သ့ၣ်နီၤ လၢကီၢ်ပယီၤအပူၤ လၢ ကစံးကွၢ်ပှၤဒူသဝီဖိလၢတၢ်တမံၤမံၤဃီဧါ, မ့တမ့ၢ်ဘၣ်ဃီန့ၣ် ပှၤသဝီဖိ တၢ်မုၣ်ပှၢ်တဂၤန့ၣ် မ့ၢ်ကမၤတၢ်ကမၣ်တမံၤမံၤဃီဧါ တဲတဘၣ်ဘၣ်. အဃိသတးဒီး အဝဲဒၣ်စံၣ်ညီၣ်ဒီးတီဝဲဒၣ်အပျိၤလၢသ့ၣ်ကုာ်, ဘၣ်ဆၣ်ဒီး ပမ့ၢ်ဘၣ်ကွၢ်ကဒါလၢအဂၤတကပၤဃီဒီးန့ၣ်ဒီး ပကွၢ်တဘၣ် ပမဲာ်ဒုးတအဲၣ်မုာ်တဒိၣ်ဘၣ်, တၢ်လၢအမၤသးဒ်န့ၣ်န့ၣ်, ဘၣ်မနုၤအဃိသတးလဲၣ်န့ၣ် တၢ်လၢပှၤလၢအအိၣ်ဒီးတၢ်စုကဝဲၤလၢအစုပူၤန့ၣ် ပကတဲတ့ၢ်မးလၢတၢ်လၢတၢ်စုကဝဲၤန့ၣ် မ့ၢ်တၢ်ကိၢ်တၢ်ဂီၤ, မ့ၢ်တၢ်ဒူတၢ်ဃိၤ, မ့ၢ်တၢ်ဆူၣ်တၢ်ကၠီ, အဃိသတးန့ၣ်ဒီး တကြၢးဘၣ်လၢပကဘၣ်သူဒီးပှၤသဝီဖိဘၣ်. အဝဲန့ၣ် ပတဲပာ်ဃုာ်စ့ၢ်ကီးဒီးပပှၤကလုာ်စ့ၢ်ကီး, ပပှၤကလုာ်လၢအဖီၣ်စုကဝဲၤန့ၣ် အိၣ်လွံၢ်ဒူၣ်ယဲၢ်ဒူၣ်ညါ ပတဲန့ၣ်ပာ်ဃုာ်စ့ၢ်ကီး, အဃိသတးဒီးန့ၣ် တၢ်ဒ်န့ၣ်သ့ၣ်တဖၣ်န့ၣ် ပတဆၢထံၣ် ပတဆၢမုၢ်လၢ်လၢအကကဲထီၣ်သးလၢ ပပှၤကလုာ်အကျါဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး တၢ်လၢလီၤဆီဒၣ်တၢ်ပဝဲဒၣ်ပှၤကညီအံၤန့ၣ်နီၤ, ဒ်သိးဒီးယဲဒၣ်ယမၤတၢ်ကကါအံၤန့ၣ် ယဟးဃ့တၢ်ဖံးစၢၤတၢ်မၤစၢၤန့ၣ် တၢ်လၢယသ့ၣ်ညါဒီးယပလၢၢ်ဘၣ်န့ၣ်နီၤ, ပှၤကလုာ်န့ၣ် အဲၣ်ဘၣ်သုးမုၢ်သံၣ်ဘိဒိၣ်မးလီၤ. အဝဲန့ၣ်တမ့ၢ်ကးကီးဘၣ်, အဲၣ်ဘၣ်အထံအကီၢ် အဲၣ်ဘၣ်အပှၤကလုာ် အဲၣ်ဘၣ်အသုးမုၢ်သံၣ်ဘိသပှၢ်ကတၢၢ်လီၤ. အဃိသတးဒီးန့ၣ် အသုးမုၢ်သံၣ်ဘိသ့ၣ်တဖၣ်န့ၣ် ကဘၣ်အဲၣ်စ့ၢ်ကီး ပှၤကလုာ်စ့ၢ်ကီး. ဘၣ်မနုၤအဃိလၢယဘၣ်တဲယၤန့ၣ်လဲၣ်, ခီဖျိလၢပှၤကလုာ်အဲၣ်ဘၣ်သု အဲၣ်ဘၣ်သုးမုၢ်သံၣ်ဘိသ့ၣ်တဖၣ်အသိး နီၢ်ဆှၢဃီၤတၢ်ဘၣ်မူတၢ်မၤတီၢ်, ဒ်သိးဒီးယဟးအိးထီၣ် project တခါတခါတခါန့ၣ် မ့ၢ်ယဲၢ်ထီၣ်ဘၣ်ဃးဒီးပပှၤကလုာ်လၢထံလီၢ်ကီၢ်ပူၤန့ၣ် အါတၢ်တၢ်တက့ၢ်န့ၣ် တၢ်မၤစၢၤဟဲမးမးလီၤ. တၢ်မၤစၢၤဟဲထီဘိလီၤ. တၢ်အဃိန့ၣ် အဝဲန့ၣ်ဒုးသ့ၣ်ညါက့ၤပှၤတခါလၢပဝဲဒၣ်ပပှၤကညီတကလုာ်အံၤန့ၣ် ပအဲၣ်ပပှၤကလုာ်ဒိၣ်မး, ပအဲၣ်ပသုးမုၢ်သံၣ်ဘိဒိၣ်မး. ကျိၣ်စ့န့ၣ် ဟဲဝဲနုာ်ဃီန့ၣ် မ့ၢ်တဲလၢလဲၤမၤစၢၤလၢသုးမုၢ်သံၣ်ဘိန့ၣ် ပှၤလၢအဆှၢဃီၤစ့သ့ၣ်တဖၣ်န့ၣ် တဂၤမးတတဲအါတၢ်ဘၣ်. တဂၤမးတတဲအါတၢ်ဘၣ်, ဆှၢဃီၤဝဲဒၣ်သ့ကိးဂၤဒဲး, ဆှၢဃီၤဝဲဒၣ်မုာ်ကိးဂၤဒဲးလီၤ. ဘၣ်ဆၣ်သနာ်က့ မ့ၢ်တုၤလၢသုးမုၢ်သံၣ်ဘိမ့ၢ်မၤဆၢကဒါက့ၤ ပှၤသဝီဖိသ့ၣ်တဖၣ် လၢတၢ်ဒူတၢ်ဃိၤဒ်န့ၣ်န့ၣ် ယဆိကမိၣ်သးလၢ ယံာ်ထီၣ်ယံာ်ထီၣ်ဒုးတကဲထီၣ်ဘၣ်. တကဲထီၣ်ဘၣ်. ဘၣ်မနုၤအဃိသတးလဲၣ်န့ၣ် မုၢ်တနံၤလၢပပှၤကလုာ်လၢကီၢ်ချၢ မ့ၢ်ပတုာ်ကွံာ်တၢ်မၤစၢၤသ့ၣ်တဖၣ် ယဆိကမိၣ်သးလၢပှၤလၢကဘၣ်ကီဘၣ်ခဲန့ၣ် ကမ့ၢ်ဒၣ်ပပှၤသုးဖိသ့ၣ်တဖၣ်န့ၣ်လီၤ. အဃိသတးဒီးခဲခါအံၤန့ၣ် ပသမၢအလီၢ်တအိၣ်ဘၣ်. ပသမၢအလီၢ်တအိၣ်ဘၣ်လၢအါဒၣ်တၢ်တက့ၢ်န့ၣ် ပထံၣ်ဘၣ်လၢ တၢ်လိၣ်တၢ်ဆှါလၢပသုးဖိသံၣ်ဖိသ့ၣ်တဖၣ်အကျါ မ့ၢ်ပာ်ဖျါထီၣ်န့ၣ် ပပှၤကလုာ်လၢကီၢ်ချၢသ့ၣ်တဖၣ်န့ၣ် တသ့ဖဲအသ့ဂုာ်ကျဲးစၢးပာ်ဖှိၣ်ထီၣ်အသး ဆှၢဃီၤတၢ်မၤဘူၣ်မၤတီၢ်ထီဘိတဘိယူၢ်ဃီန့ၣ်လီၤ. အဃိသတးန့ၣ် ဒ်သိးဒီးသုပှၤကလုာ်အဲၣ်ဘၣ်သုအသိးန့ၣ် သုန့ၣ်အခီပညီပှၤသုးဖိ ဒ်သိးဒီးသုပှၤကလုာ်အဲၣ်ဘၣ်ပပှၤသုးဖိအသိးန့ၣ် ပပှၤသုးဖိသနာ်က့ ကဘၣ်အဲၣ်ဒီးယူးယီၣ်ပာ်ကဲပပှၤကလုာ်စ့ၢ်ကီး. ပပှၤကလုာ်လၢပစံးတၢ်န့ၣ် တမ့ၢ်ထဲလၢကီၢ်ချၢဘၣ်, ကဘၣ်မ့ၢ်ပပှၤကလုာ်လၢကီၢ်ပူၤ အဆံးကတၢၢ်တဂၤမ့ၢ်ဂ့ၤ, ပပှၤကလုာ်လၢအဖှီၣ်အယာ်ကတၢၢ်တဂၤမ့ၢ်ဂ့ၤ, ပကစံၣ်ညီၣ်ပီတ့ ပကတီၢ် ပကထိ ပကတဲာ် ပကမၤဆူးမၤဆါ မၤအၢမၤနးအီၤလၢ တၢ်ဂ့ၢ်တၢ်ကျိၤလၢတဆံးတက့ၢ်န့ၣ် တကြၢးဘၣ်ဘၣ်. အခီပညီန့ၣ် မ့ၢ်တုၤလၢအပတီၢ်တုၤလၢန့ၣ်ဘျီန့ၣ် ကဘၣ်မ့ၢ်တၢ်ဂ့ၢ်လၢအဖးဒိၣ်ဖးထီညါ, မ့မ့ၢ်တၢ်ဂ့ၢ်လၢကလီကလးန့ၣ်ဒီး ပဃ့ကညးဘၣ် ပပှၤသုးဖိသ့ၣ်တဖၣ် မ်သုတမၤဒ်န့ၣ်တဂ့ၤ, မ်ပသုတမၤဒ်န့ၣ်တဂ့ၤ. ဒီးပှၤလၢ ဒ်သိးတယတဲန့ၣ်လီၤ ပမ့ၢ်မၤဒ်န့ၣ်န့ၣ် တၢ်ဆၢကတီၢ်ခါအံၤန့ၣ် ကဲဝဲဒၣ် social media အဆၢကတီၢ် ပှၤမဲာ်ချံအိၣ်အါတိၢ် ပှၤ camera အိၣ်ကိးဂၤဒဲးဃၣ်ဃၣ်လီၤ. ခဲခါအံၤန့ၣ် phone န့ၣ် ပှၤဒိတၢ်ဂီၤမူသ့ခဲလၢာ်လီၤ. မုၢ်တနံၤမ့ၢ်ထူၣ်ဖျဲးထီၣ်လၢတၢ်ချၢန့ၣ် ပှၤလၢအမံၤဟးဂီၤန့ၣ် မ့ၢ်ဒၣ်ပှၤသုးဖိသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ် တၢ်ဒ်န့ၣ်သ့ၣ်တဖၣ်န့ၣ် ပတဆၢထံၣ်ဘၣ်. ဘၣ်ဆၣ်နာ်က့လၢ video ပူၤ ဒ်သိးယတဲဖဲမုၢ်ကၢၤတခါန့ၣ် တမ့ၢ်ပှၤကညီဘၣ်နီၤ. ဘၣ်မနုၤဒ်လဲၣ် အတဲတၢ်န့ၣ် ယကနၣ်တသ့ဘၣ်, ဖဲလဲၣ်တကလုာ်လဲၣ် ယတသ့ၣ်ညါဘၣ်. ဘၣ်ဆၣ်သနာ်က့ တဲဆိပာ်စၢၤ ပပှၤကလုာ်န့ၣ် ယတဆၢမုၢ်လၢ်လၢကဘၣ်မၤဒီးအပှၤသဝီဖိဒ်န့ၣ်ဘၣ်. မ့မ့ၢ်လၢတၢ်တဆံးတက့ၢ် တၢ်တဒိၣ်တဆံးန့ၣ်ဒီး ပကတဲလိာ်သးလၢအဂ့ၢ်အကျိၤ ပကတဲနၢ်ပၢၢ်လိာ်သးတစဲးတမှဲၤ ဒ်တၢ်လၢပှၤကညီန့ၣ် ပနၢ်ပၢၢ်လိာ်သးညီလီၤ. မ့မ့ၢ်အပတီၢ်တုၤလၢဘၣ်စူၣ်ဘၣ်လဲၤအပျိကကန့ၣ်ဒီး ပကွၢ်ပသးပှၢ်ဒီးပသးကညီၤဘၣ်က့ၤ. မ့တမ့ၢ်တခီဒီး မ့ၢ်အိၣ်ဒီးတၢ်စံၣ်ညီၣ်လၢအလီၤတံၢ်လီၤဆဲးဒီး မ့ၢ်တီပျိထံၣ် 10 ဒီးထံၣ် 10 အထံၣ် 20 ဒီးထံၣ် 20 ကဘၣ်ဒိးလီၤ ကဘၣ်မၤဖျါမိၢ်မိၢ်နီၢ်နီၢ်မ့ၢ်နီၤ, ကဘၣ်တဲဖျါထီၣ်အဂ့ၢ်ကျိၤကကနးနး, စံၣ်ညီၣ်လၢမနုၤအဃိသတးလဲၣ် ကကန့ၣ်မ့ၢ်နီၤ. အဝဲန့ၣ်န့ၣ် ပနၢ်ပၢၢ်ကသ့တစဲးဖိ, အိၣ်တီစုတီခီၣ် တီဒီဂၤ တီခိၣ်သၣ်ဃံ ကကန့ၣ်ဒီး ယကနၣ်ဘၣ်ဒီးအတကြၢးတဝါဘၣ်. အဝဲန့ၣ်ဒီးမ့ၢ်တကဲထီၣ်သးလၢပပှၤကလုာ်အကျါဘၣ်, ဘၣ်ဆၣ်နာ်က့ ပတဆၢထံၣ်ဘၣ်လၢ ပပှၤကလုာ်ကမၤဝဲဒၣ်ဒ်န့ၣ်စ့ၢ်ကီးဘၣ်. အဃိသတးဒီး ယအဲၣ်ဒိးတဲဘၣ်ဃးဒီးတၢ်ဂ့ၢ်တခါန့ၣ် တစဲးဖိထဲထဲအံၤလီၤ. တၢ်ဘျုးလီၤ.